လီၤ. ယဖိဒါကလဲၤစိာ်ဝဲပူတူၢ်တူၢ်ဒီးပံၤနါဒွဲၣ် လၢ ပူတူၢ်တူၢ်ဒီးပံၤနါဒွဲၣ် ဟး vacation လဲၤလါ က့ၤလၢ Asia က့ၤလၢ Singapore လၢ Japan လၢ Hong Kong တဟါညါဟဲက့ၤတုၤဘၣ်လဲၤစိာ်ဒီးလီၤ. ဒ်လီၤ ဒ်လီၤ ဒ်လံ အံၤလၢတုၤလၢပှဲၤနၣ်ရံၣ်လၢ ယဲၢ်နၣ်ရံၣ် ခီလံန့ၣ်, ဃုနၣ်ရံၣ်ခီဟဲက့ၤဟဲတုၤ, ဘၣ်နီၣ်ဒီးကါလွံၢ်နၣ်ရံၣ်, 45 မံးနံး, မံးနံး 50 လီၤ. ပှဲၤတလါနီတဘျီလၢ တၢ်ခံးလီၤကယီကယီလံ. ကန့ၣ် ကန့ၣ် ဒီပုၢ်ဒီဝဲၢ် ခဲကမၤလဲၤမ့ၢ်တုၤမး ဖျါထီၣ်သုလီၤနီၤ, လဲၤဆူမဲာ်ညါတတီၤတတီၤ, နတဲကလဲၤဖဲလဲၣ်ဖိဒၣ်, လၢ airport, လဲၤမၤမတၤဒုလီၤဘၣ်ဒဲး ဖံကပူတူတူ, မ့ၢ်ဧါ, ဖံကပူတူတူဒီးပံၤနါဒိၣ်မ့ၢ်ဧါ, ပူတူတူဒီးပံၤနါဒိၣ်လဲၤဖဲလဲၣ်, လဲၤလၢ Taiwan, ဒီး Singapore, Japan, အလဲၤကီၢ်သၢဘ့ၣ်ညါအီၤ, ယဖိဒါသ့ၣ်ညါဂ့ၤကတၢၢ်တၢ်အနီၣ်တဲပၠးအီၤ, ကလဲၤကီၢ်ဖဲလဲၣ်ဖဲလဲၣ်ဖဲလဲၣ်န့ၣ် တၢ်တဲပၠးသ့ၣ်ညါဝဲဂ့ၤကတၢၢ် ကျၢၤယဖိဒါအံၤ ဆူမဲာ်ညါသ့ၣ်ဘၣ်လဲၤကိးဟးအီၤလၢ Singapore ယဲၢ်လၢ, နကလဲၤယဲၢ်ဖိဒါ, ဟါ, တၢ်အံၤကီတအိၣ်ဘၣ် ဆူမဲာ်ညါန့ၣ် ကမၤလၢကီၢ်ဂၤအီၣ်က့ၤလၢယိၤကီၢ်မးမးမၤတ့ၢ်လီၤ. တၢ်န့ၣ်လီၤဒီပုၢ်ဒီဝဲၢ်, မုၢ်ဟါလီၤကယီကယီယါအံၤ, ကါဒ်ဟဲဒီး, ကါလီၤမ့ၢ်လဲၤလီၤ, လဲၤဃုက့ၤဘၣ် တၢ်န့ၣ်ထံၣ်လိာ်သး, တဲဝဲဟဲက့ၤတုၤလံဒီး လၢဟီဒုဒၣ် လဲၤတတုၤလံဒီး, မၤယါလီၤဒီပုၢ်ဒီဝဲၢ်ဒၣ်, လၢတုၤလံအီၤ တၢ်ဟဲက့ၤတုၤလံ, တၢ်အံၤ ဟဲတုၤလံဝဲ ဟဲတုၤလံ ဟဲတုၤလံ, ဟဲတုၤလံ ဟဲဒီးယဖိဒါခံဂၤလီၤ, ဟဲဒီးယဖိဒါခံဂၤလီၤ, ဟဲတုၤလံ, လၢနကဘီယူၤလၢတၢ်ကိၢ်လၢ ကဘီယူၤဖိဝဲတၢ်ကျါ, ဟဲတုၤလံ ဟဲတုၤလံ ဘၣ်အိၣ်ဖဲလီၤဆီလီၤ အိၣ်ခိးလၢ ဂၤတဖျၢၣ်ဟဲက့ၤ, ဟဲက့ၤတဂၤပှဲၤဖျၢၣ်အံၤလီၤ ဂၤသၢဖျၢၣ်တဖျၢၣ် ဘၣ်သးဆံးဆါက့ၤကဲဒီးလၢမ့ၢ် ထဲလဲၣ်လဲၣ်, ယဲၢ်ဘျုးဃုဘျုးညါတပၤ, လဲၤဟးလဲၤဟးလဲၤလီၤထၢဖီၣ်ဆံတဂၤတဖျၢၣ်လီၤ, ဟဲက့ၤဘျီဒုးကွၢ်ဒံး, ပဂဲၤကၢ်ဝဲ, မ့ၢ်မးထၢ, ထဲလဲၣ်လဲၣ် ဟ့ၣ်ဟ့ၣ်ဟ့ၣ်, ဒီးဃၢတံၢ်လၢမ့ၢ်ဝံၣ်က့ၤမတၤလဲၣ်သ့ၣ်ညါလၢၤဘၣ်. ထၢမးထၢ ထၢမးထၢ, ယကဲ, ထၢလၢပျံၤအိၣ်လီၤ. အဝဲဖိလၢတဟဲလီၤနီတဂၤ, ပံၤနၢ်ဒိးက့ၤဒီးတဟဲပၢၢ်လီၤ တဟဲလီၤလၢၤ. ဖိဒါကၠီၤလီၤဒီးအိၣ်ဒီးလၢပျၢၤဒီးအံၤ, လၢကါပူၤန့ၣ်, မ့ၢ်တီအံၤမတၤလဲၣ်သ့ၣ်ညါအဃၢရၣ်, ထံၣ်လီၤဒီးလၢန့ၣ်ဖျၢၣ်န့ၣ် အိၣ်ဒံးလၢကါပူၤဖျၢၣ်ဒံးဃီန့ၣ်, မ့ၢ်တဝံၣ်ဂ့ၤမတၤလဲၣ်သ့ၣ်ညါလၢၤဘၣ် ဒီဒူၣ်ဒီထၢလဲၤလဲၤတဂၤတဖျၢၣ် ဟဲက့ၤဟဲက့ၤဒီဒူၣ်ဂ့ၤဘျီဒီးတၢ်တၢ်, တီအံၤမတၤလဲၣ် ဃၢညါန့ၣ် ဃၢလံတကံၢ်မး ဖိဒိၣ်က့ၤဆီၣ်က့ၤကၠီၣ်တၢ်ဖိတဲလၢန့ၣ် က့ၤဆီၣ်န့ၢ်ဧါန့ၣ်, တၢ်တလီၤတဲာ်လံလီၤ, တၢ်ဖိတဂၤ ဟဲက့ၤကိးလဲၤထၢဖိတဂၤ တဟဲက့ၤထၢဖးဒိၣ်လဲၤလဲၤလီၤန့ၣ် ဝဲ ထၢလဲၤလဲၤ ကွၢ်ဒံး ကွၢ် ထၢလဲၤလဲၤ လဲၤလဲၤလဲၤလီၤ အဖိတဲ အံၤတဖျၢၣ်ဒီးအံၤတဖျၢၣ်လီၤ ဟဲက့ၤလီၤဒီးကွၢ်ဘၣ် ထၢလဲၤ ကွၢ်ဒီဒူၣ်ဒီထၢ တၢ်န့ၣ်လီၤ ဒီပုၢ်ဒီဝဲၢ် နဒိးဟဲက့ၤပှ့ၤအီၤလၢတၢ်အီၣ်န့ၣ် ကွၢ်ဒံး ကွၢ်ဒ်လဲၣ်န့ၣ် နဒိးပှ့ၤအီၤတၢ်အီၣ်တၢ် နဒိး ပှ့ၤအီၤတပှ့ၤဘၣ် အပှ့ၤကစၢ်ဂီၢ်လၢလၢလီၤပၢ် ယမၢပှ့ၤစၢၤ ပှ့ၤစၢၤနီတမံ ဘၣ် ပှၤလဲၤဝဲလၢပှၤထံပှၤကီၢ်လၢထဲဝါ တလဲၤကီၢ်ပှဲၤဘ့ၣ်လဲၣ် သၢဘ့ၣ် ထဲဝါ Singapore Japan ဒီးသ့က့ၤပှ့ၤအီၤဂ့ၤအီၤမတၤလဲၣ် တၢ်ယၤယဆိကမိၣ်ဟဲက့ၤပှ့ၤအီၤလၢတၢ်လၢ အံၤဟဲက့ၤပှ့ၤဒီးလၢမဲာ်ဒီဒီးမဲာ်ဒီဒီး မၤပျီမဲာ်ဒီ သ့လီၤဖိခွါဆံးဖိမုၢ်ဆံးန့ၣ်လၢဖိမုၢ်ဆံးလၢလိၤဖိဒၣ်အံၤ ယဲယပှ့ၤသးဝံၤလံ Baby, look at this one. Looks good. Baby, baby ဒ်သးနါပှၤကဲထိၣ်လွံၢ်နံၤလီၤ. ယဖိလံၤကွၢ်ဒ် လဲၤခါန့ၣ် လဲၤထၢၣ်အလါလါအံၤတဖျၢၣ်, အဘိဘီတဖျၢၣ်အံၤ တၢ်တဖျၢၣ်အံၤ, အံၤတၢ်တဖျၢၣ်အံၤ တၢ်တဖျၢၣ်အံၤ ဟဲက့ၤလီၤန့ၣ်, တၢ, ခံ, သၢ, လွံၢ်, ယဲၢ်, လၢန့ၣ်တဖျၢၣ်ဒံး, ကွၢ်ဒ်ဟဲက့ၤပှ့ၤ, က့ၤပှ့ၤအီၤလီၤကိးလီၤ, ပံၤနါဒိးန့ၣ်, ပံၤနါဒိးန့ၣ်လဲၤဟးမုာ်ယဲအီၤလၢန့ၣ်, ဟါ, လဲၤဟးမုာ်ဖဲလီၤ, ဖဲလီၤ Japan, Japan, Singapore, Taiwan, လၢ Taiwan ဒီး Taiwan န့ၣ် ဝဲတဲကီၤလၤဝါအိၣ်ယဲၢ်ဒၣ်န့ၣ်, ဝဲ ဆိကမိၣ်တဲလၢညါ ဝဲတဲကီၤလၤဝါအိၣ်လၢ Singapore ဟီမ့ၢ်ဧါ. Taiwan မုာ်အီၤ, မ့ၢ်ဧါ, မ့ၢ်မုာ်ဒီးလဲၤ, ယကသံၣ်ထူမဲ, ကွံာ်လၢကသံၣ်ထူမဲ ကသံၣ်ထူဖီ, ကွၢ်ဖိဒူဒူနီၢ်ဟဲက့ၤပှ့ၤဒၣ်ဆ့ၣ်နီၤ ကွၢ် ဒီး တနၤပှၤကညီကျိာ်နီတအိၣ်ဘၣ်ကအံၤ လိၣ်တၢ်ကိၢ်တၢ်ဂီၤတဘၣ်လိၣ်, တဲပှၤကညီကျိာ်တဘၣ်နီတအိၣ်ဘၣ်ကအံၤ, တၢ်ကိၢ်တၢ်ဂီၤဘၣ်လိၣ်, ကွၢ်တဲန့ၣ်, တဲလၢကီၤလၤဝါလၢနၤပၢ Acne face wash. မ့ၢ်ဝံၤလံ တၢ်လီၤ, နမၢလီၤယၤ, အီ တဟါအံၤ, တဟါသူမုာ်တၢ်လီၤ, တဟါ, ဒီပုၢ်ဒီဝဲၢ်အံၤနီၤ, ယမၤလိာ်လၢ Japan လၢအလဲၤလၢမဲာ်ညါတဘျီ ဟဲက့ၤကၠီၤန့ၢ်ယၤ, ခဲခဲအံၤ ယမၤလိာ်ကဒါဒီး နတၢ်လဲၤသ့သ့ၣ်ညါအံၤ, တၢ်ခွဲးနၤကု, သူမုာ်တၢ်လီၤ, ပှ့ၤဖဲဖဲနသူမုာ်ဧါ, တဟဲနသူမုာ်တၢ်လီၤဂာ်လၢအပာ်ဒီးသိယံာ်မ့ၢ်ဘျီ, အဘိသ့ၣ်ဆိယံာ်မ့ၢ်နီၤ, နဖီန့ၣ်တဘၣ်နီတမံၤဘၣ်နီၤ, နသူဖးမုာ်ဝဲဒၣ်, လၢ Japan သူဖးမုာ်ညါလၢ တၢ်ခွဲးနၤကု, ခွဲးနၤအံၤသူ, တၢ်ဖိဒိၣ်, နတဲဝဲညီကျိာ်ဘၣ်ယီၤဘၣ်ဒီး, နတဲပျးစၢ်တဖျၢၣ်ဒံး, နတဲပျးစၢ်တဖျၢၣ်ဒံးအီၤဘၣ်ဒီး, နတဲပျးတဖျၢၣ်ဒံး, နတဲဝဲညီကျိာ်တဖျၢၣ်ဒံး, အီၣ်မ့ၤဝံၤလံ, ယဲဝဲလဲၣ် အီၣ်မ့ၤဝံၤလံ, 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 နၢ်လိၤကတၢၢ်လီၤအံၤ, နၢ်လိၤ, နၢ်လိၤမၤလံာ်ဖျ့အံၤ, ဖိဒိၣ်နၢ်လိၤကတၢၢ်လီၤအံၤ, ထုးထီၣ်ဒီးလံ, ဟဲက့ၤပှ့ၤ ဟဲကွၢ်ဒ် လဲၤန့ၣ်ဒီး ပယီၤသနၢ်ခါသ့ၣ်မတၤသ့ၣ်မ့ၢ်, လၢပယီၤသနၢ်ခါသ့ၣ်မတၤသ့ၣ် လဲၤန့ၣ်ခဲလၢာ်လီၤ, မ့ၢ်လဲၤန့ၣ်လၢကီၢ်မတၤလဲၣ်, ကဘၣ်န့ၣ်လၢ Singapore လီၤ, ဟဲကဘၣ်န့ၣ်လၢ Singapore မ့တမ့ၢ်ဘၣ်လၢ Japan လီၤ. တၢ်ခဲအံၤန့ၣ် နီၢ်တၢၤခွဲးအီၣ်မ့ၤ, တဖိအံၤလံၤလၢဒ်ဟးဒ်ဟဲက့ၤကၠီၤဒီးဒ်ယတနၢ်ပၢၢ်ဧါ, စိလီၤ, တဟဲလၢ Japan ဒ်ဘၣ်ဒီးဆိကမိၣ်, Japan နီၢ်တၢၤခွဲးအီၣ်မ့ၤ မၤဘၣ်မၤပှၤဒီပုၢ်ဝဲၢ်, အံၤ ကိၣ်လဲလဲ, ကိၣ်တၢ်အီၣ်တၢ်အီသ့ၣ်ညါဘၣ်, အံၤညါ, အံၤကွၢ်ဒ်, အံၤလၢညါ, မ့မ့ၢ်လၢညါဒီး မ့ၢ်ပှၤယံကၠီၤ, အံၤညါ, အံၤညါ, မတၤလီၤ, လဲၤဖဲန့ၣ်ဟဲက့ၤကၠီၤဝဲတသ့နီၤ, လဲၤဖဲန့ၣ် နမ့ၢ်က့ၤပှ့ၤလၢယိၤကီၢ်ကီၢ်ပယီၤဒ်န့ၣ် ဟဲက့ၤဝဲစ့တဟါနၤ, ခဲကဲတၢ်ကျါန့ၣ် ဟဲက့ၤပှ့ၤလီၤအံၤ Singapore န့ၣ် ယလဲၤတုၤလၢ Taiwan န့ၣ်, တၢ်ညၣ်လၢ, တၢ်ညၣ်လၢ, ဆိကမိၣ်နဟဲက့ၤ, ဆိကမိၣ်နဟဲက့ၤပှ့ၤလၢ Japan ယါန့ၣ်, ညၣ်လဲလဲ, ညၣ်မးညၣ်, ညၣ်မးညၣ်, ဆိကမိၣ်ဟဲက့ၤပှ့ၤလၢဆ့ကူဆ့ကၤ, ပှ့ၤလၢတဟါအံၤ, ရွှေဘီ, ရွှေဘီ, ရွှေဘီဒဲး, ရွှေဘီလဲလဲ, ရွှေဘီလဲဒုး, ဘၣ်ဒီးပှၤမၤအီၤမိၢ်ဟ့ၣ်ဂၤဟါလံ, မိၢ်ဟ့ၣ်ဂၤတၢ်ဖိတၢ်လံၤလဲလဲ, ကီၢ်ပယီၤတၢ်ဖိတၢ်လံၤ, ဖဲပာ်လၢ freezer ပူၤန့ၣ် မ့ၢ်အဂ့ၤ သ့ၣ်ညါလၢယတၢ်ကၢထုးထီၣ်ပာ်, ခီနီတၢ်မၤခီပာ်လၢ freezer ခါဝံၤခါမး, ယထုးထီၣ်ပာ် ထုးထီၣ်ပာ် ပာ်တၢ်ဘျၢ လဲၤတိၢ်လိာ်သးဒီးဖံလၢစ့ငဖိလၢက့ၤကၠီဖံဟ့ၣ်ဒုးမတၤလဲၣ် Oh my gosh. ဒီးတဒီးဃ့ဖိကဲကဲဒၣ် နမိၢ်တဲမၤလၢအဒိၣ် ပူဒူဒူ ဆရာတော်တခါမအဘဲအဂ့ၤတဲဝၤမၤန့ၣ် ဝၤမၤန့ၣ်အကစၢ်လီၤ. ကိးလဲလဲ ဆိကမိၣ်မ့ၢ်ထၢၣ်တဖျၢၣ်တဖျၢၣ်ဒီးဃၢပာ်သံအီၤလဲၣ်, ဟဲက့ၤဝံၤအီၤမတၤလဲၣ်, တၢ်အိၣ်က့ၤလၢမိၢ်ဟ့ၣ်ဂၤထံသ့ကိးသ့, တဟဲဒၣ်လၢဖဲသိဝဲဒီး အဆါခီစွဲ, သူပို့တာ ခင်ထွေးကြီးလေ ဦးရဲ့ တဟဲမတၤဒ်လဲၣ်, တဟဲနတဲမတၤဒ်လဲၣ် တဟဲ, တအီၣ်နီတဘျီ, I got this Adidas backpack for free. တဲဖဲ free လၢကီၢ်မတၤလီၤ တဟဲ တၢ်ဘၣ်လၢ လၢထဲဝါလၢရၣ်ဒီး န့ၣ် free ဒီး ဟဲက့ၤကၠိ free ယလီၤ, တၢ်ယံၤတၢ်ယိာ်တၢ်တဘၣ်ဘၣ်နီၢ်တၢ်ကျါသ့ free ယလီၤအံၤ, တၢ်သ့ကၠီ, တၢ်သ့ကၠီ, တၢ်သ့, နဟဲက့ၤပှ့ၤပှၤကျ့ဒီဟါတခါလီၤ. တၢ်ဟဲဘၣ်လဲၤ, ဘၣ်လဲၤကျ့ဒီ, တၢ်ဟဲန့ၣ်, ဘၣ်လဲၤကျ့စၢ်လၢထဲစံး, ဘၣ်လဲၤကျ့လၢကျီညါယိာ်မးတၢ်ဟဲ သ့ဒၣ်မ့ၢ်ဒါသ့န့ၣ်, အဲၣ်ဒၣ်ကိးလံ, ဖိဟါမကီၢ်, တဒီလၢ်မးမဆံး, အိၣ်အဲၣ်ဒံးဟါ, ပိာ်စၢ်နခူသိခူ, ဒီးမၤတဆံသိစ့, သိစ့လီၤဆံမဲာ်တလဲၣ်, အံၤ ဟုတ်တယ်, မၤဒီးထဲလၢသီတဖျၢၣ်ဒီးလံ, ထဲဖးဒိၣ်, စင်ကာပူ ငါးရက်ခွဲန့ၣ် ပတၢ်န့ၣ်ပၢဘၣ်လွံၢ်ဘၣ်လဲၣ်, လၢစင်ကာပူတၢ်ယဲၢ်ဘၣ်လီၤဒီး နပအိၣ်န့ၣ်, လွံၢ်ဘၣ်, အဲၣ်ဒံးဟါဒံး, ဒံးဟါပိာ်ကီၢ်, ကၢ်ယဲ, ဆီယဲ, တခါတည်း, တခါတည်း ပာ်ပြီးသား, ပြီးတော့ အဲ့လိုမျိုး ဖွင့်ပြီး ကိုယ့်အင်္ကျီ အိတ်ထဲမှာ ထည့်ထားလို့ ရတယ်နော် ရတာ ဥစ္စာတော့ ဘျိဘျိဘျိ, တၢ်ဆိၣ်လေးနဲ့ သွေးလို့ရလေ ထိုင်စံပါလေ အူကံ အူကံ ဟိုစား ယူသားလဲ လဖး လဖးသားတယ် ကွၢ်ဒံး ဒီးထၢဟဲလၢ ဒီးအဝီမး Oh, baby, there's more snacks in here. Oh, those are the ones that I got you. အပၢ်လီၤဝဲမၤန့ၢ်အယၤန့ၣ်, အပၢ်လီၤဝဲဘိၣ်န့ၢ်အယၤန့ၣ်, ဘၣ်ကဲ ဘၣ်ကဲ frozen မး, တၢ်နီတမံၤဘၣ်ဘၣ်, frozen ခါလဲၤတုၤလီၤ, မၤလၢ Christmas လက်ဆောင်န့ၣ် Christmas present ဆ့ကၤန့ၣ်, ဒီးနဟ့ၣ်ပှၤလၢ Christmas ဘျီဒီး, ခဲခဲမး Christmas တတုၤဒံး, နတၢ်အီၤ, ယကမၣ်လံ, ပှဲၤဘၣ်လီၤ, ဝဲတၢ်အံၤ, ဝဲ, ဒီပုၢ်ဒီဝဲၢ်နကွၢ်ဒံး ယဲၢ်မၢခွံပီၢ်ခွံဆံ, ယၤန့ၣ် ကဘၣ်ဟဲလၢဟီၣ်ကီၢ်ဟါဒီး, ယၤန့ၣ်ဟီၣ်ကီၢ်လၢပတလဲၤတုၤဟီၣ်ကီၢ် ဒီးယၤဒီးတဟါမတၤလဲၣ်, အီ ယပာ်ဟါ, ယတနၢ်ပၢၢ်ကယၤန့ၣ်, ဆ့ကၤတဘ့ၣ်, ယဲၢ်မၢခွံပီၢ်ခွံဆံဒီပုၢ်ဝဲၢ်ဒီး, တဟါဒၣ်မ့ၢ်အိၣ်လၢအမဲရကၤဖဲ ပှ့ၤလၢယဲၢ်မၢဘျဲၣ်လီၤဒီး, န့ၣ်လၢ, လၢက့ၤပှ့ၤန့ၢ်အပၢ်လၢ Christmas န့ၣ်, လၢ Christmas ဟးကတုၤဒံးဧါ, တဟါဒ်တနၤလၢ တဟါကျါယကဲလီၤ, ဆ့ကၤတၢ်ကျါကဲဝဲနမ့ၢ်ဝဲကၠီဒ်နကၤန့ၣ် fix size လီၤ, ဒီးဝဲ, ကနၣ် ကနၣ်. Oh, you already got it? You can open the wings up, you know that? You twist it and it'll be the, it's open. လံ, ဖိခွါဆံးဒီးအနီၢ်ဟဲက့ၤပှ့ၤန့ၢ်အီၤတၢ်ဒ်န့ၣ် တၢ်လၢ တၢ်အဲၣ် dollar 40 ကွၢ်ဒီး အဝဲစဲးဒၣ် အဝဲကွၢ်ဃာ်လၢ online ပူၤလီၤဒၣ်အံၤ မ့ၢ်နီၢ်ဟဲက့ၤပှ့ၤန့ၢ်ခွါလံ, ပှ့ၤ dinosaur ဟးဒီးဖိဒၣ်မတၤလီၤ, အကဲမတၤလီၤဘၣ်ဒီး, ယတသ့ၣ်ညါဘၣ်, မတၤဒ်လီၤ, ကီယၤလီၤ, No, this is enemy. King Ghidorah. It's kind of part of your Christmas gift. Yeah, okay, okay. It's too long. ဟါ, တအဲၣ်ဟးနမၤ video န့ၣ်, ပမၤလၢတၢ်ဂီၤဟီဒီး နကွၢ်ခိၣ်သးဃံအိၣ်သၢဖျၢၣ်ညါ, အိၣ်ဒီးခိၣ်သးဃံသၢဖျၢၣ်ဒံးဧါ, အံၤလၢ မ့ၢ်နတပှ့ၤနၤလၢ, တကဲ video မ့ၢ်နတပှ့ၤနၤ အဝဲတဂၤအပၢ်တဂၤလီၤဒီး, မၤသ့လီၤဒီး, ပံၤနါဒိၣ်ပှ့ၤန့ၢ်အပၢ်မၤဘၣ်, ပံၤနါဒိၣ်ဟီအိၣ်လၢ Oh, bro, where's your beer? Martin, I was calling for your son in jail. တၢ်လဲၣ်, ဘီဘံၣ်ဟးကလၢာ်ဒီးတီၢ်တံၢ်ဒီး တၢ်ကျဲဘၣ်ဒီးပှၤဃၢတံၢ်လၢ်, ပှၤဘၣ်မၤတၢ်မၤ ပှၤကူၣ်ပှၤသး, တၢ်ဘျုးတၢ်ဖှိၣ်လီၤ, တၢ်ကစၢ်ယွၤအဘျုးအဖှိၣ်လီၤ, တၢ်အီၣ်တပူၤဒ်မတဂၤ တၢ်အီၣ်လၢဒ်ယတနၢ်ပၢၢ်, တၢ်ဟဲအံၤဒ် အဝဲယၤကစၢ်အိၣ်လၢန့ၣ်, ဘၣ်မံအိၣ်ခိးတၢ်အီၣ် ကဲကွဲးကၠီလီၤအီၤလၢကဲမနၤ ဟဲက့ၤပှ့ၤ ပှ့ၤတုၤလၢခံဒ်မတၤဒ်ကွၢ်ဒ်အံၤ, She can try some snacks. ဖိလံၤဟဲက့ၤပှ့ၤအီၤက့ၤ ကိၣ်ခ့နီၤ, ယကိၣ်ခ့ ကိၣ်ခ့လၢယပာ်ကီၢ်န့ၣ်အံၤ အီၤဒီးအဘဲမး နၢမူဧါ. The 3,000 earrings for Veronica. I don't even know what that is. ယဆိကမိၣ်မ့ၢ်စိာ်ကိၣ်ခ့ခဲအံၤ က့ၤစိာ်တုၤလၢယိၤကီၢ်ဒီး ဆိလီၤကရဲလၢာ်လၢ်လၢကျဲ ဘၣ်သးနံၤ နတဟဲပှၤဖီၣ်တၢ်မ့ၢ်ဧါ. ပှၤဖီၣ်တၢ်ဒၣ်ဖဲဖဲအိၣ်လီၤ. တၢ်အံၤဒီဒူၣ်ဒီထၢလီၤမၤလၢာ် ကဲ jacket ပံၤနီၢ်ဒိၣ်ဟဲက့ၤပှ့ၤလၢ jacket ကွၢ်န့ၣ် ကါတၢ် jacket. Well, we still have two more luggage. ဖဲဝဲ ဒီးတၢ်အီၣ်တပူၤပာ်လီၤလၢကပၤ တၢ်အီၣ်တမ့ၢ်သနၢၣ်ခါလဲလဲ သနၢၣ်ခါဘၣ် နံၤဒီးယၤဃဲဃဲဒ် ပှ့ၤလၢသနၢၣ်ခါဒၣ်အီၣ်န့ၣ်အဃ့အီၣ်ဝဲဒၣ်. မ့ၢ်ဝံၤဘျီလၢပှၤမ့ၢ်ကိးဖိန့ၣ် ပှၤဒိၣ်ခါလဲၣ်မ့ၢ်ကိးဖိန့ၣ် လၢသ့ၣ်ညါပံၤနီၢ်ဒိၣ်န့ၣ် ကးလီၤပံၤနီၢ်ဒိၣ်လီၤ. လံၤအူဒီး လံၤအူမ့ၢ်ကိးဖိကးလီၤပံၤနီၢ်ဒိၣ်မးမး. They low-key matches with your top you're wearing too, Monica. Try it on. It has bows in it. ကလၢပံနၢ်ဒိလီၤ. You can just wear an overall top with your ပံနၢ်ဒိဝဲ. Oh, but okay, you know. Poppy on.